နၤလၢအဂ့ၤ နၤလၢအဂ့ၤ ဒီပုၢ်ဒီဝဲၢ်သ့ၣ်တဖၣ်နီၤ, တနၤညါယအိၣ်ဒီးတၢ်ကစီၣ်ဖုၣ်ကိာ်ဖိတခါနီၤ လၢယအဲၣ်ဒိးဒုးသ့ၣ်ညါတမူတကိးစ့ၢ်ကီး, ဒီးယဆိကမိၣ်သးလၢတမူတကိးတနီၤနီၤ ကသ့ၣ်ညါဝဲဒၣ်လံနီၤ ဘၣ်ထွဲဘၣ်ဃးလိာ်သးဒီး တၢ်ကစီၣ်လၢယကတဲဖျါထီၣ်တခါအံၤန့ၣ်လီၤ. တထီဘၣ် အဝဲဒၣ်ကဲဝဲဒၣ်တၢ်ကစီၣ်တခါနီၤ လၢကီၢ်ပယီၤ အမီၤသီလၢအဆ့ၣ်နီၤဝဲဒၣ်လၢ UN တဂၤန့ၣ် ဒိးန့ၢ်ဘၣ်ဝဲဒၣ်ခိၣ်ဖးတခါန့ၣ်လီၤ. တၢ်ကစီၣ်တခါအံၤန့ၣ် အဝဲဒၣ်ဘၣ်တၢ်ကွဲးလီၤဝဲဒၣ်လၢ Irrawaddy အတၢ်ကစီၣ်, Irrawaddy အတၢ်ကစီၣ်န့ၣ် ကွဲးဝဲဒၣ်တၢ်ကစီၣ်ခိၣ်တီဒ်အံၤ တဲဝဲဒၣ်ကီၢ်ပယီၤအ UN Ambassador မီၤသီ ဒိးန့ၢ်ဘၣ်ဝဲဒၣ် John McCain Freedom Award ခိၣ်ဖး တၢ်ကစီၣ်န့ၣ်ကွဲးလီၤဝဲဒၣ်ဖဲအသီ 20 ဖဲမဟါတနံၤ ဖဲ October 20, 2021 န့ၣ်လီၤ. အဝဲအံၤန့ၣ်ဒီး တၢ်ကစီၣ်တခါအံၤ ဆိကမိၣ်သးလၢ ကဒုးထိၣ်ဂဲၤထီၣ်ဝဲဒၣ်ပယီၤသုး လီၤဆီဒၣ်တၢ် မင်းအောင်လှိုင် အတၢ်သးထီၣ်တဘျီကဒီးန့ၣ်လီၤ. ပှၤလၢ မင်းအောင်လှိုင် ကွၢ်ဝဲဒၣ်တမုာ်ဘၣ်သ့ၣ်တဖၣ်န့ၣ် ဘၣ်မနုၤအဃိသတးလဲၣ် ပှၤသ့ၣ်တဖၣ်န့ၣ် ဘၣ်ဒိးန့ၢ်ဘၣ်ခိၣ်ဖး, ဘၣ်မနုၤအဃိသတးလဲၣ် ပှၤသ့ၣ်တဖၣ်န့ၣ် ဘၣ်ဒိးန့ၢ်ဘၣ်တၢ်အၢၣ်လီၤအီလီၤလၢယူရိၣ်သ့ၣ်တဖၣ်, အဃိသတးဒီးန့ၣ်ဒီး လဲၤတလၢမဲာ် လဲၤတလၢနါဝဲဒၣ် မင်းအောင်လှိုင် အမဲာ်အနါဒိၣ်မး, အဃိန့ၣ် ယဆိကမိၣ်သး မင်းအောင်လှိုင် န့ၣ်ဒုး မံတန့ၢ်အီၣ်တဝံၣ်လၢၤဘၣ်, တုၤမ့ၢ်လၢအထံၣ်လီၤတၢ်ကစီၣ်တခါအံၤန့ၣ်, ဘၣ်ဆၣ်သနာ်က့ဒီးန့ၣ် အဝဲဒၣ်ပှၤလၢအဟ့ၣ်လီၤဝဲဒၣ် ခိၣ်ဖးသ့ၣ်တဖၣ်အံၤန့ၣ် ယဆိကမိၣ်သးလၢတဟ့ၣ်နါကံတဟ့ၣ်နါကိၤတၢ်ဘၣ်, ကဟ့ၣ်ဝဲဒၣ်အဂီၢ်န့ၣ် ယဆိကမိၣ်သးလၢကဘၣ်ဃုသ့ၣ်ညါ ကဘၣ်ကွၢ်ထံကွၢ်ဆးဝဲဒၣ်မူးမူးနီၢ်နီၢ်လီၤ. မတၤလဲၣ်လၢကြၢးဟ့ၣ် မတၤလဲၣ်လၢတကြၢးဟ့ၣ်, မ့မ့ၢ်လၢလီၤလီၤဆဲးလၢပသ့ၣ်ညါဒီးပထံၣ်ဘၣ်န့ၣ်ဒုး မင်းအောင်လှိုင် ဒုး ယဆိကမိၣ်သးခိၣ်ဖးန့ၣ်ဒုး မ့မ့ၢ်လၢကီၢ်မုၢ်နုာ်တကပၤန့ၣ် တယုၢ်တဒိးန့ၢ်ဘၣ်ဝဲဒၣ်နီတခါဘၣ်. မ့ၢ်အိၣ်ဘၣ်ဖုးလၢခိၣ်ဖးလၢ ပှၤအၢပှၤသီခိၣ်ဖးမ့ၢ်အိၣ်ဒုး ဘၣ်တဘျီပှၤန့ၣ်ကန့ၢ်ဝဲပှဲၤအဒၢးပူၤ ယဆိကမိၣ်သး မင်းအောင်လှိုင် န့ၣ်မ့ၢ် ခိၣ်ဖးဒ်န့ၣ်မ့ၢ်အိၣ်ဘၣ်ဖုးန့ၣ်အီၤ ယဆိကမိၣ် ကန့ၢ်ဝဲပှဲၤဒၢး မ့ၢ်ကစၢ်ကလဲၤဟံးဝဲဒၣ် တလဲၤဟံးဝဲဒၣ်ဒုးတဲတဘၣ်ဘၣ်တၢ်တခါန့ၣ် တၢ်ကစီၣ်န့ၣ် ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ်ဒ်အံၤ, ကီၢ်ပယီၤမီၤသီ လၢအမၤတၢ်လၢ UN ကီၢ်စၢဖှိၣ်ပူၤ ဦးကျော်မိုးထွန်း ဒိးန့ၢ်ဝဲ John McCain Freedom Award ဖဲ 2021 ဘၣ်တၢ်ဟ့ၣ်လီၤဝဲဒၣ်လၢ The International Republican Institute ဖဲ Washington DC ဝ့ၢ်မုၢ်ခံနံၤန့ၣ်လီၤ. အဝဲဒိးန့ၢ်ဘၣ်ဝဲဒၣ်ခိၣ်ဖးတခါအံၤ ကိးဝဲဒၣ်အမံၤလၢ John McCain Freedom Award ခိၣ်ဖးတခါအံၤ ဒီးအဝဲဒၣ်ဘၣ်တၢ်ဟ့ၣ်လီၤဝဲဒၣ်ဖဲ The International Republican ယဖးမ့ၢ်ကမၣ်ဝံသးစူၤနီၤ Institute တဲဝဲဒၣ် ဒိးန့ၢ်ဘၣ်ဝဲဒၣ်ဖဲန့ၣ်န့ၣ် ဖဲမုၢ်ခံနံၤဖဲအပူၤကွံာ်န့ၣ်လီၤ. ဝံၤဘျီန့ၣ် တၢ်ကစီၣ်န့ၣ်ကွဲးကဒီးဝဲဒၣ်ဒ်အံၤ, အဝဲဒိးန့ၢ်ဘၣ်ဝဲတၢ်လၤကပီၤခိၣ်ဖးန့ၣ် ခီဖျိအဝဲတတူၢ်လိာ်ဝဲ မင်းအောင်လှိုင် ဒီးအပှၤမၤသကိးတၢ်တဖၣ် ဒီးသုးမုၢ်သံၣ်ဘိတဖၣ် ပျုၢ်ထီၣ်တြီထီၣ်လၢတဘၣ်ကျဲဘၣ်ကပူၤ, ဒီးထီၣ်ဟံးန့ၢ်ဆူၣ်ဝဲတၢ်စိတၢ်ကမီၤ, ဒီးအဝဲထီဒါစ့ၢ်ကီးဝဲသုးမီၤစိရိၤတဖုအံၤ တဲာ်တဲာ်ဖျုးဖျုး, ဒီးဂဲၤလိာ်ဝဲဒၣ်သပှၢ်ပှၢ်လၢသူၣ်လၢာ်သး ဒ်သိး democracy ကကဲထီၣ်လိၣ်ထီၣ်လၢကီၢ်ပယီၤပူၤအဂီၢ်န့ၣ်လီၤ. အခီပညီန့ၣ်ဒီး ခီဖျိလၢ ဦးကျော်မိုးထွန်း တဂၤအံၤန့ၣ် အဝဲဒၣ်မ့ၢ်ပှၤတဂၤလၢတူၢ်လိာ်ဝဲဒၣ်တန့ၢ်ဘၣ် ဘၣ်ထွဲဘၣ်ဃးလိာ်သးဒီးတၢ်ကဲထီၣ်အသးလၢကီၢ်ပယီၤပူၤ, ခီဖျိလၢ မင်းအောင်လှိုင် ဟံးဆူၣ်ဝဲဒၣ်တၢ်စိတၢ်ကမီၤသ့ၣ်တဖၣ်အံၤ ဒီးအပျဲၢ်အဘီၣ်သ့ၣ်တဖၣ်န့ၣ် အဃိသတးဒီး ဦးကျော်မိုးထွန်း တူၢ်လိာ်ဝဲဒၣ်တန့ၢ်ဘၣ် ဘၣ်ထွဲဘၣ်ဃးလိာ်သးဒီးတၢ်ဂ့ၢ်တခါအံၤ ဒီးပထံၣ်ဘၣ်လၢအဝဲဒၣ်ပာ်ဖျါထီၣ်စ့ၢ်ကီးဝဲဒၣ်အတၢ်ပာ်သူၣ်ပာ်သး ဘၣ်ထွဲဘၣ်ဃးလိာ်သးဒီး တၢ်တဘၣ်သူၣ်တၢ်ဘၣ်သး တၢ်တထံၣ်ဃုာ်ဒီး မင်းအောင်လှိုင် အတၢ်မၤတဘျီညါအံၤဘၣ်. အပတီၢ်တုၤဒၣ်လဲာ်လၢပာ်ဖျါထီၣ်ဝဲဒၣ်စ့နၢသၢဘိ ပှၤထံၣ်သကိးဝဲဒၣ်လၢဟီၣ်ခိၣ်ဒီတဖျၢၣ်န့ၣ်လီၤ. တၢ်လၢတၢ်ပနီၣ်စ့နၢသၢဘိတခါအံၤ မင်းအောင်လှိုင် ကွၢ်ဃီၤဝဲဒၣ်န့ၣ် တၢ်ကဲဝဲဒၣ်တၢ်စုၣ်တၢ်ပျၢ်လၢအဂီၢ်ဒီး တူၢ်ဝဲဒၣ်တန့ၢ်ကိးဝဲဒၣ်တကဲဘၣ်နီၤ. တုၤမ့ၢ်လၢထံၣ်ဃီၤစ့နၢသၢဘိအပနီၣ်န့ၣ် မ့ၢ်သ့န့ၣ် ဘၣ်သးလဲၤ ဒီးဃူတဝံၤဝဲဒၣ်ပှၤစုကိး ပှၤစုသၢဘိအံၤန့ၣ် ဒ်သိးဒီးအိၣ်တ့ၢ်က့ၤခံဘိန့ၣ် သုတမၤတၢ်တသ့တဂ့ၤအဂီၢ်န့ၣ်လီၤ. အဃိသတးဒီးန့ၣ် ခီဖျိလၢအဝဲဒၣ် ပကတဲတ့ၢ်မးလၢ ဦးကျော်မိုးထွန်း အိၣ်ဒီးအတၢ်ဂဲၤလိာ် အိၣ်ဒီးအတၢ်ဂုာ်ကျဲးစၢးနီၤ ဆၢထံၣ်ဝဲဒၣ်လၢတၢ်လဲၤထီၣ်လဲၤထီ democracy သ့ၣ်တဖၣ်န့ၣ်နီၤ ကကဲထီၣ်ပာ်ထီၣ်ဝဲဒၣ်နီၤ လၢအဝဲဒၣ် ကီၢ်ပယီၤပူၤနီၢ်နီၢ်ကီၢ်ကီၢ်န့ၣ်နီၤ ဘၣ်တၢ်သ့ၣ်ညါဒီးဘၣ်တၢ်ထံၣ်ဝဲဒၣ်န့ၣ်လီၤ. အဃိန့ၣ်နီၤ တၢ်ကစီၣ်န့ၣ်ကွဲးကဒီးဝဲဒၣ် လၢမဲာ်ညါဒ်အံၤ တဲဝဲဒၣ်ထံကီၢ်ပှၤဟ့ၣ်ကူၣ်တၢ် ဖံဖံစူကၠံ ဒိးန့ၢ်ဘၣ်စ့ၢ်ကီးဝဲ Freedom Award ဖဲ 1999 နံၣ်အဆၢကတီၢ်ခါန့ၣ်လီၤ. အခီပညီခိၣ်ဖးတခါအံၤန့ၣ်နီၤ အဝဲဒၣ် ဒေါ်အောင်ဆန်းစုကြည် အဝဲဒၣ်ဒိးန့ၢ်ဘၣ်ဝဲဒၣ်စ့ၢ်ကီးနီၤ ဖဲ 1999 နံၣ်စ့ၢ်ကီးန့ၣ်လီၤ. အဃိသတးဒီးန့ၣ်နီၤ တနံၤညါအဖဲမဟါတနံၤနီၤ ကၠီၤမူထိ ဒ်အဝဲဒၣ်မ့ၢ်ဝဲနီၤ ကီၢ်ပယီၤဒီတဘ့ၣ်အမ်သီ အခၢၣ်စးလၢလဲၤဆ့ၣ်နီၤဝဲဒၣ်လၢ UN နီၤ အပူၤတဂၤအံၤန့ၣ် ဒိးန့ၢ်ဘၣ်ဝဲဒၣ် ခိၣ်ဖးတခါအံၤန့ၣ်လီၤ. ဒီးပထံၣ်ဘၣ်လၢတၢ်ဂီၤပူၤနီၤ ပှၤ post လီၤစ့ၢ်ကီးဝဲဒၣ်နီၤ ကစၢ်နံၤထီၣ်မးကမှံကမှံကလာ်လီၤ. ဘၣ်ဆၣ်နာ်က့ ပှၤလၢအနၢ်ပူၤခုၣ်ထီၣ် ပှၤလၢအသးပူၤကိၢ်အူကိၢ်ကဖးန့ၣ်ဒုး ကမ့ၢ်ဝဲဒၣ် မင်းအောင်လှိုင် တဂၤအံၤန့ၣ်လီၤ. အဃိသတးဒီး အဝဲအံၤန့ၣ်ဒီးမ့ၢ်ဝဲဒၣ်နီၤ တၢ်ကစီၣ်လၢဘၣ်တၢ်ကွဲးလီၤ ဘၣ်တၢ်ရၤလီၤဝဲဒၣ်လၢ အံၣ်ရၤဝဒံ အတၢ်ကစီၣ်နီၤ ဒီးဘၣ်စံးဘျုးစ့ၢ်ကီး ယတံၤသကိးတဂၤလၢအဝဲဒၣ်ကတိၤ ကွဲးထီၣ်ခိန့ၢ်ကယၤနီၤ လၢပှၤကညီကျိာ်န့ၣ်လီၤ. နီၢ်ကီၢ်န့ၣ်ဒီး တၢ်ကစီၣ်တခါအံၤန့ၣ် ယဟးဃုလၢယိၤက့ၤ ယဟးဃုတဘၣ်ဘၣ်နီၤ မ့ၢ်အတကွဲးလီၤဝဲဒၣ်ဘၣ်န့ၣ် မ့ၢ်ယတယာ်တဘၣ်ဘၣ် မ့ၢ်တထံၣ်ဝဲဒၣ်လၢအမ့ၢ်တၢ်ရ့ဒိၣ်ဘၣ်ခီဧါနီၤ ယတထံၣ်လၢ ယိၤအတၢ်ကစီၣ်သန့သ့ၣ်တဖၣ်န့ၣ် နီတခါဘၣ်နီၤ တ post လီၤဝဲဒၣ် တကွဲးလီၤဝဲဒၣ်ဘၣ်န့ၣ်လီၤ. အဃိသတးဒီးန့ၣ်ဒီး ယဃ့ဝဲဒၣ်တၢ်သးကညီၤနီၤ လၢတံၤသကိးတဂၤအံၤ ယတဲအီၤမၤစၢၤယၤတစဲးဖိ တၢ်တခါယအဲၣ်ဒိးတဲလီၤက့ၤနီၤ အိၣ်ဝဲဒၣ်ကီၤလၤဝါဒီးပယီၤကျိာ်လီၤ လၢယိၤကျိာ်တအိၣ်ဘၣ်. အဃိသတးန့ၣ်ဒီး အဝဲတဝံခိၣ်ဒိၣ်တဝံခံဃၢဘၣ်နီၤ ဒ်ယဃ့ထီၣ်အသိးဒီး အဝဲဒၣ်မၤစၢၤဝဲဒၣ်ယၤဂ့ၤဂ့ၤဘၣ်ဘၣ်န့ၣ်လီၤ. ဒီးခီဖျိလၢအဝဲဒၣ်မၤစၢၤယၤ ယဟဲတဲပၠးဒုးသ့ၣ်ညါက့ၤဘၣ်တမူတကိးသ့ၣ်တဖၣ်နီၤ လၢအဝဲဒၣ်ပှၤကညီကျိာ်တဘျီကဒီးန့ၣ်လီၤ. အဝဲအံၤမ့ၢ်ဝဲဒၣ် ကၠီၤမူထိနီၤ အဝဲဒိးန့ၢ်ဘၣ်ဝဲဒၣ် John McCain Freedom Award 2021 နံၣ်နီၤ ဖဲတၢ်တနံၣ်ညါအံၤ အခိၣ်ဖးနီၤ အဝဲမ့ၢ်ဝဲဒၣ် ခိၣ်ဖးလၢအမံၤဟူသၣ်ဖျါတခါနီၤ လၢယဆိကမိၣ်သးလၢ မ့ၢ်တၢ်သူၣ်ခုသးခု မ့ၢ်တၢ်လၤကပီၤဖးဒိၣ်တခါနီၤ လၢ ဦးကျော်မိုးထွန်း ဒီးအဒူၣ်ဖိထၢဖိသ့ၣ်တဖၣ်အဂီၢ်န့ၣ်လီၤ. အဝဲအံၤန့ၣ်ဒီး တၢ်ကစီၣ်န့ၣ်ကွဲးဃာ်ဝဲဒၣ်အိၣ်ဝဲဒၣ်ထဲအံၤလီၤ. ဒီးအဝဲအံၤန့ၣ်ဒီးမ့ၢ်ဝဲဒၣ်တၢ်ကစီၣ်နီၤ လၢအဲၣ်ဒိးဒုးသ့ၣ်ညါတမူတကိးန့ၣ်လီၤ. ပာ်ဖျါဒုးသ့ၣ်ညါဆိပာ်စၢၤပှဲၤအံၤလီၤ. တၢ်ဘျုးလီၤ.